ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ, သးအိၣ်ဆၢဂ့ၤဆၢဝါဘၣ်ယပှၤကလုာ် ထံဂၤကီၢ်ဂၤ မ့ၢ်ဂ့ၤ ထံဆၢကီၢ်ဆၢ မ့ၢ်ဂ့ၤ လၢကစၢၢ်ကနၢ လၢခူလၢဝ့ၢ်, လၢတၢ်လီၢ်တတီၤဂ့ၤတတီၤဂ့ၤ, ဒီးသုးက့ပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ပူၤဖျဲးဒီးတၢ်ခိၣ်ဆူၣ်ကတၢၢ် တၢ်မ့ၢ်ပျဲၢ်ဆၢတၢ်ဂၤကိးနီၢ်ဂၤဒဲး, မ့ၢ်ပတၢ်သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်လီၤ. ဒီးတတီၤဃီသးအိၣ်တဲဘၣ် ပဒီပုၢ်ဒီဝဲၢ် သးအိၣ်ပျဲလီၤန့ၢ်သုလၢပဒီပုၢ်ဝဲၢ် ကၠီကၠီကီၢ်သူလ့ၤအတၢ်တဲတခါ, ဘၣ်ဃးအဝဲတဲဝဲဒၣ် ဘၣ်ဃးဖုပိာ်ဘံၣ်, ဘၣ်ဃးလၢ DKBA, အဃိထီဘိပတဲလံနီၤ သးလၢတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်စံၣ်စိၤတဲစိၤပူၤလီၤ. ဒီးပဝဲပှၤကညီဖိန့ၣ်ဒီး ပဘၣ်ပာ်သူၣ်ပာ်သးက့ၤ ပမံၤပပှၢ်တၢ်စံးတၢ်ကတိၤ, ဒီးတၢ်လၢပကြၢးကြီဆၢအီၤ, တၢ်လၢပကြၢးဒီသဒၢအီၤ, ဒီးတၢ်လၢပကြၢးမၤဃူမၤဖိး, တၢ်လၢပကြၢးလဲၤထီၣ်လဲၤထီန့ၣ်ဒီး ပကသ့ကတီၤသကိးကသး မဲာ်အိၣ်လၢကွၢ်တၢ် နၢ်အိၣ်လၢကနၣ်တၢ်, အဃိန့ၣ် ပကပာ်သူၣ်ပာ်သး ပဒုၣ်ပဒါန့ၣ်ဒီး 24 နၣ်ရံၣ်အတီၢ်ပူၤန့ၣ် တမံခ့လၢပဖီခိၣ်ဘၣ်. အဃိသတးန့ၣ်ဒီး ယအဲၣ်ဒိး ယထံၣ်လၢပှၤအါဂၤရှဲတၢ် ပှၤအါဂၤပာ်လီၤလံ, ဒီးယဲစ့ၢ်ကီးယကနၣ်တၢ်ကတၢၢ်ဖျါဒီး ယဟ့ၣ် credit လၢယကပာ်လီၤစ့ၢ်ကီးအတၢ်, ဒီးပကနၣ်သကိးကွၢ် တၢ်ဆၢကတီၢ်ခဲအံၤဒီး ဒ်သိးပဖုသိၣ်ရိၣ်မဲခိၣ်ကျၢၢ်ခံဖုဘီတဲလီၤ ပဒီပုၢ်ဒီဝဲၢ်ပမ့ၢ်အံးလိာ်သးန့ၣ် ပှၤလၢပှၤဃိာ်ပှၤဃၢၤန့ၣ်ဒီး ကနံၤဘၣ်ဖးလဲပှၤလီၤ. အဆၢကတီၢ်တအိၣ်လၢၤဘၣ်. အဃိသတးန့ၣ် အဆၢကတီၢ်ဘၣ်လံလၢပုၢ်မ့ၢ်လီၤဃံၤဝဲၤဘီၣ်ထီၣ် ဝဲၤမ့ၢ်လီၤဃံၤပုၢ်ဘီၣ်ထီၣ်ဆၢကတီၢ်လံ. ဒီးတၢ်ဆၢကတီၢ်ဂ့ၤမ့ၢ်ခဲအံၤန့ၣ် နဃုတဘၣ်ဘၣ် ထီဘိပတဲလံ. စးထီၣ်လၢတၢ်ပၢၢ်ဆၢကဲထီၣ်သး တဆီတဆီန့ၣ်ဒီး တၢ်ခွဲးတၢ်ယာ်ဂ့ၤထဲသိးဆၢကတီၢ်ခဲအံၤန့ၣ်တအိၣ်လၢၤဘၣ်. တၢ်ဆၢကတီၢ်ခဲအံၤမ့ၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤကတၢၢ်လၢပဝဲပှၤကညီဖိအဂီၢ်လီၤ. ပဝဲပှၤကညီဖိပမ့ၢ်အိၣ်လီၤလၢ ဒီချံဂၤဘ့ၣ်ဂၤဘ့ၣ်ဒီး အံးလိာ်ကၠိလိာ်လိာ်သး ကွံာ်ကၠိကွံာ်ကွၢ်လိာ်လိာ်သးဒ်န့ၣ် တမ့ၢ်တၢ်လၢအကဲဘျုးလၢပပှၤကလုာ်ပှၤကညီဖိအဂီၢ်ဘၣ်. ဒီးပပှၤကလုာ်အတၢ်မံမီၢ်ပျီသီစ့ၢ်ကီး တုၤဝဲ တုၤလီၤထီၣ်ဘးဝဲတန့ၢ်ဘၣ်. ဒ်သိးကတုၤလီၤထီၣ်ဘးအဂီၢ်န့ၣ်ဒီး ပကသ့ပျၢ်လိာ်က့ၤသး ပတၢ်ဂံၢ်စၢ်ဘါစၢ်ဂၤစဲးဂၤစဲး, ပတမဲာ်တဝါကိးသးဝါယီၤနီတဂၤဘၣ်. တၢ်မူခိၣ်တပူၤတၢ်အဲၣ် ပှၤကညီတပူၤတၢ်ကမၣ်ဘၣ်. ပှၤကိးဂၤဒဲးအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ပကကွၢ်ပာ်လိာ်သး ပကသူၣ်ထီၣ်လိာ်က့ၤ, ပကသူၣ်ထီၣ်လိာ်က့ၤတၢ်နာ်န့ၢ်လိာ်သး. ပှၤတဂၤနပျၢ်တၢ်မၤမ့ၢ်တသ့ဘၣ်န့ၣ်ဒီး နကပိာ်လိာ်နခံန့ၣ်မ့ၢ်တၢ်ညီဘၣ်. အဃိသတးန့ၣ်ဒီး ပကသ့ပျၢ်လိာ်သး ပတၢ်ဂံၢ်တၢ်ဘါစၢ်ဂၤစဲးဂၤစဲး ပကပိာ်လိာ်က့ၤခံ, ဒီးပကသ့သ့ၣ်ညါလၢပမ့ၢ်ပှၤအရ့ဒိၣ်လၢပပှၤကလုာ်ကညီဖိအဂီၢ်, တဂၤဂ့ၤတဂၤဂ့ၤ ဒိၣ်မ့ၢ်ဂ့ၤဆံးမ့ၢ်ဂ့ၤ တဂၤလၢလီၢ်သနၢၣ်, ဒ်အပူၤကွံာ်ပတဲလံ တၢ်လၢဒဲတဖျၢၣ်န့ၣ် နကကျီသ့ၣ်ကျီဝဲ နကသူထဲအဒိၣ်ထီတသ့ဘၣ်. အဃိသတးန့ၣ်ဒီး ကဘၣ်အိၣ်ဒီး ကျိဖုၣ်ကျိထီ, ဖုဒါဖုၣ်ဖုဒါထီ, ဆှါဖုၣ်ဆှါထီတၢ်ခဲလၢာ်ခဲဆ့န့ၣ်, တၢ်ဖုၣ်သူလၢတၢ်ဖုၣ်လီၤ တၢ်ထီသူလၢတၢ်ထီလီၤ တၢ်ခဲလၢာ်န့ၣ်လီၤ. တုၤလၢပပာ်ဖှိၣ်တၢ် မ့ၢ်သ့ဒီးမုၢ်တနံၤန့ၣ်ဒီး ကဲထီၣ်ဒဲတဖျၢၣ်အိၣ်ဒီး အက့ၢ်အဂီၤလၢလၢပှဲၤပှဲၤလီၤ. အဃိသတးန့ၣ်ဒီး ပသ့မ့ၢ်ပာ်သူၣ်ပာ်သးသကိးန့ၣ် မ့ၢ်ပတၢ်ဃ့ကညးဘၣ်လီၤ. ဒီးဒ်န့ၣ်အသိးခဲအံၤန့ၣ် ယကပာ်လီၤန့ၢ်သု တၢ်ကၠီကၠီကီၢ်သူလ့ၤအတၢ်တဲတခါ ဒီးပထံၣ်ဘၣ်လၢပှၤဂၤရှဲအါမး ပပာ်လီၤဝဲလၢပှၤ YouTube အါဖျၢၣ်လံ. ဒီးယဲစ့ၢ်ကီး ယကဟံးအီၤဒီးယကရှဲအီၤစ့ၢ်ကီး, ဒီးတၢ်လၢ YouTube တဖျၢၣ်ဖျၢၣ်န့ၣ် ပှၤကညီတနီၤနီၤတနာ်ဘၣ်ကိးဂၤဒဲးဘၣ်, ဒီးပှၤတထံၣ်ကိးဂၤဒဲးဘၣ်. အဃိ ပကနာ်သကိး ပကပဲာ်ထံနီၤဖးသကိးအီၤ ဒီးပကဒီသကိးသးလၢအဂ့ၤကတၢၢ်, ဒ်ပမ့ၢ်ပှၤကလုာ်ဖးဒိၣ်ဒီးမုၢ်တနံၤ တၢ်ကသ့ၣ်ညါပာ်ကဲပှၤလၢ ဟီၣ်ခိၣ်ဒီဖျၢၣ်လၢပမ့ၢ်ပှၤတကလုာ် ဒ်ပှၤဂၤထံကီၢ် ပှၤဂၤပၢတၢ်ပၢအသိး ပပှၤကလုာ် အထံကီၢ်, ထံကီၢ်န့ၣ်အိၣ်လံ ကလဲၤ ပကပၢဘၣ်ပြးဘၣ်အီၤဂ့ၤဂ့ၤဘၣ်ဘၣ်န့ၣ် လိၣ်ဘၣ်တၢ်ဃူတၢ်ဖိး လိၣ်ဘၣ်တၢ်အဲၣ်တၢ်ကွံလီၤ. ပှၤတဂၤန့ၣ် ပဂ့ၤတလၢာ်အၢတကၠီဘၣ်န့ၣ်ဒီး ယအဲၣ်ဒိးတဲဒ်အံၤ, ဒီးယကပာ်လီၤန့ၢ်သုပကၠီကၠီကီၢ်သူလ့ၤအတၢ်တဲ, ဒီးပကခိးနၢ်ဘၣ်ကွၢ်စိလၢကတၢၢ်, ဒ်သိးယတဲမ့ၢ်ကလီၤ ယဟ့ၣ်လၢ credit, ဒီးယကနၣ်တၢ်ဖဲတုၤလၢအတၢၢ်ချး, ဒီးအဃိသတးန့ၣ်ဒီး ယကပာ်လီၤစ့ၢ်ကီးတၢ်ဒီးပကနၣ်ဘၣ်သကိးန့ၣ်က့ၤနီၤ. တၢ်ဘျုးလီၤ. ကစၢ်ယွၤဆိၣ်ဂ့ၤသုကိးဂၤဒဲး ယပှၤကလုာ်က့ၤ တၢ်ဘျုး. ကယၤနၤကျိာ် ကဲ, ဟါလၢက့ၤ ကၠီကတဲသုနီၤ, သုကဘၣ်ပလီၢ်သး, ဘၣ်မနုၤဃိလဲၣ်န့ၣ် သုကဘၣ်ပလီၢ်သးကိးဂၤဒဲး, DKBA ပိာ်ဘံၣ်အဖှဲးအံၤ နၢ်ဟူပှၤတဲလၢ ဟဲထီၣ်အိၣ်လၢအဝဲ တၢ်ဘၢၣ်စၢၤ ဒီးအဲၣ်စ့ သုးခိၣ်အဲၣ်စ့ဝါသံကွၢ်ဝဲမ့ၢ် ပိာ်ဘံၣ်အဖှဲးပၣ်တဘၣ် သဲမတၤ, လၢတၢ်ကစီၣ်ပူၤသီၣ်ထီၣ်ဟူထီၣ်သါလီၤ ပှၤတဲလၢ DKBA ဟဲထီၣ်အိၣ်လၢအဝဲကျဲမး လၢအဝဲအစၢ်ကျဲတၢ်သ့ၣ်တဖၣ်န့ၣ် သုနၢ်ဟူဘၣ်က့ၤဧါ, မ့ၢ်ကၠီလၢနၢ်ဟူ တဘျီဘျီလံ နာ်က့တပာ်သူၣ်ပာ်သးယံၤဘၣ်, ခဲခဲနံၣ်ပာ်သူၣ်ပာ်သးထီၣ်တစဲးဖိမး, အဃိန့ၣ် နၢ်ဟူလၢပိာ်ဘံၣ် ဟဲဆီလီၤအပှၤလၢအဝဲဒၣ်ကျဲ, ဒီးအဝဲဒၣ် ပှၤတဲလၢအဒုးစၢၤပယီၤတၢ်, အမၤစၢၤပယီၤ, မ့မ့ၢ်အကၠီတဲ, ဃုသ့ၣ်ညါဃိထံမ့ၢ်လီၤတံၢ်စဲးကၠီတဲ, မ့မ့ၢ်ဘၣ်ဖုးအနီၢ်ကီၢ်န့ၣ် ပိာ်ဘံၣ်န့ၣ် တကြၢးဆီလီၤပာ်လီၤ အသုးမုၢ်သံၣ်ဘိ တကြၢးဆီလီၤပာ်လီၤ, ပိာ်ဘံၣ်န့ၣ် တကြၢးပာ်လီၤ အဝဲအသုးသ့ၣ်တဖၣ်လၢကျဲဘၣ်. အပှၤသုးဖိအိၣ်ပှဲၤလဲၣ်ဒုး တသ့ၣ်ညါက့ဘၣ်. အဃိန့ၣ် ပိာ်ဘံၣ်အပှၤသုးဖိသ့ၣ်တဖၣ်န့ၣ် တကြၢးဟဲဆီလီၤလၢ အဝဲကျဲတဂ့ၤ. ဘၣ်မနုၤဃိလဲၣ်န့ၣ် တံာ်တာ်ဝဲပှၤတၢ်ပၢၢ်ဆၢဖိသ့ၣ်တဖၣ်အတၢ်ဖံးတၢ်မၤ, ပိာ်ဘံၣ်အပှၤမ့ၢ်အိၣ်ဖဲတၢ်ကဆိးတၢ်ကပၤထံးန့ၣ် ပှၤကလူၤတရီးပယီၤလၢ ပှၤကတရူးတရီးလၢန့ၣ် မ့ၢ်တၢ်ကီတၢ်ခဲကဲထီၣ်ဝဲ တၢ်ကီတၢ်ခဲတခါလၢအဝဲဒၣ် အဝဲပှၤတၢ်ပၢၢ်ဆၢဖိ ကီၢ်သူလ့ၤသုးသ့ၣ်တဖၣ် ကတရီးဒုၣ်ဒါ ကဖၠးတဲာ်ဒုၣ်ဒါသ့ၣ်တဖၣ်အကျဲန့ၣ် တၢ်ကီတၢ်ခဲအိၣ်လီၤ. ပိာ်ဘံၣ်ဟးပာ်လီၤအပှၤလၢကျဲမုၢ်ပူၤကဲကၠီတဲ တကြၢးပာ်လီၤဘၣ်. အဃိန့ၣ် သုကဘၣ်သ့ၣ်ညါ အဃိန့ၣ် နၢ်ဟူလၢခဲခဲနံၣ်အံၤန့ၣ် ပိာ်ဘံၣ် ခီဖျိလၢပိာ်ဘံၣ်အပှၤမၤစၢၤပယီၤ ဒုးစၢၤပယီၤတၢ်အဃိန့ၣ် အဝဲကီးကရံယၤဖဲလဲၣ်တီၤလဲၣ် နၢ်ဟူလၢ Radio Karen တဲဝဲဒၣ်လၢ အဝဲဒၣ် မတၤလဲၣ် လၢပယီၤတၢ်ကစီၣ်သန့ပူၤ ကိးလၢ မြန်မာ့အလင်း မြန်မာ့ အဝဲတၢ်ကစီၣ်ပူၤန့ၣ် တဲဝဲထီၣ်သးန့ၣ် ပယီၤဟဲထီၣ်သးန့ၣ် အဝဲတၢ်လီၢ်တၢ်ကျဲလၢကီးကရံတကပၤန့ၣ် ပယီၤဟဲထီၣ်သး မၤန့ၢ်ဝဲ အဝဲတပူခဲလၢာ်ဃၣ်ဃၣ်လံ တဲဝဲဒၣ်. အဃိန့ၣ် နၢ်ဟူလၢ KIC တဲလီၤဝဲလၢတၢ်ကစီၣ်ပူၤန့ၣ် လၢအဝဲတဲပယီၤတၢ်ကစီၣ်မး ပယီၤသုးဟဲထီၣ်မၤန့ၢ်က့ၤတၢ်လီၢ်တၢ်ကျဲ ခီဖျိလၢ အဝဲဒၣ် ပိာ်ဘံၣ်အတၢ်ရဲၣ်တၢ်ကျဲၤ ဟဲဆီလီၤပာ်လီၤသုးလၢ အဝဲကျဲပူၤ လၢပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် ဘၣ်လူၤတရီး ဘၣ်စံၣ်ထီၣ်စံၣ်လီၤ ကွၢ်စံၣ်ကွၢ်စး အဝဲအိၣ်လၢတၢ်ဘၢၣ်စၢၤအဃိန့ၣ် အဃိန့ၣ် ပိာ်ဘံၣ်ဟဲပာ်လီၤဝဲဒၣ် အပှၤသ့ၣ်တဖၣ်န့ၣ် လၢကျဲပူၤကပူၤပူၤသ့ၣ်တဖၣ်န့ၣ် မၤထုးက့ၤ ခဲလၢာ်ခဲဆ့ ဒုးအိၣ်လၢကျဲပူၤနီတဂၤတဂ့ၤ. ဟဲဆီလီၤပာ်လီၤအပှၤလၢ မိၢ်လၢတိာ်ကွၢ်လၢကျဲပူၤယဲန့ၣ် တံာ်တာ်လၢကၠီဒဲး ပိာ်ဘံၣ် တၢ်ဂီၤတဖၣ်ယဒုးကၠီသ့ၣ်ညါဘၣ် တၢ်ဂီၤတဖၣ်အိၣ်ဖဲလဲၣ်သ့ၣ်ညါဘၣ်. အဝဲကၠီဒီးတဲလၢပိာ်ဘံၣ်န့ၣ် တကြၢးလၢအဝဲဟဲဆီလီၤပာ်လီၤ အဝဲအသုးလၢကျဲပူၤဘၣ်. သုကဘၣ်သ့ၣ်ညါကၠီဒဲး ခဲကဲန့ၣ် ကၠီဒီးတဲလၢခဲအံၤ အိၣ်လၢၤဘၣ် စဲးဖိတဂ့ၤ စဲးဖိတဂ့ၤ အိၣ်ဃဲၤဃဲၤ အဝဲတတဲတၢ်နီတမံၤဘၣ်. စဲးဖိလၢတဲလီၤတၢ်ဆၢကတီၢ်ယဲ ကၠီဒဲးအိၣ်ခိးဘၣ်ယဲ စဲးဖိတဲတၢ်မ့ၢ်ဝံၤမး အစဲးကဒါလၢခံတဆၢဒီး အဃိန့ၣ် ကၠီတဲသု သုကဘၣ်ပလီၢ်သး ပိာ်ဘံၣ်အပှၤသ့ၣ်တဖၣ်အံၤ ကမၤဟးဂီၤတၢ်လၢအသီတဘျီဒီး ကဲထီၣ်သးသ့ ကၠီတဲ သုမ့ၢ်တပလီၢ်သးဘၣ်န့ၣ် အဃိန့ၣ် တၢ်လၢတကြၢးမၤဘၣ်သ့ၣ်တဖၣ်န့ၣ် တကြၢးမၤဘၣ် ပှၤတဲသုန့ၣ် တကနၣ်တၢ်ဘၣ်. အဃိန့ၣ် ပိာ်ဘံၣ်အပှၤသ့ၣ်တဖၣ်အံၤ အိၣ်ပှဲၤဧါလဲၣ် ပှၤလၢဆီၣ်ထွဲပိာ်ဘံၣ်လၢထံချၢကီၢ်ချၢသ့ၣ်တဖၣ်န့ၣ် ကၠီတဲသုကဘၣ်ပလီၢ်သး ဒီး KTLA အပှၤသ့ၣ်တဖၣ်န့ၣ် တဲ ပကတဲကဲလဲၣ် မ့မ့ၢ်ကီၢ်သူလ့ၤခိၣ်နၢ် KNU ခိၣ်နၢ်သ့ၣ်တဖၣ် ပှၤမ့ၢ်တဲလၢအဂ့ၢ်လၢတဂ့ၤဘၣ်န့ၣ် ဂဲၤကရံၣ်ဖုကျးတဖိရှဲပျၢ် အဝဲ လၢအကထိလၢအကလၤတပျၢ် အဝဲတဖိရှဲမ့ၢ် သုကသံ သုကသံ သုတသ့ၣ်ညါလီၤသုသးဘၣ်. KTLA ပှၤ သုလဲၤထီၣ်ခးလၢ ပိာ်ဘံၣ်တဘၣ်ဘၣ် ကၠီတဲ သုတဘၣ်ထီၣ်ခးပိာ်ဘံၣ်ဘၣ်. ပိာ်ဘံၣ်ကမၤလီၤပှီၢ်ဝဲ အဝဲတၢ်လၢအသီတဘျီဒီး ကၠီတဲ သုပလီၢ်သး KTLA ပှၤသ့ၣ်တဖၣ်န့ၣ် ပလီၢ်သးသုဒဲး ဘၣ်မနုၤဃိလဲၣ် သုလဲၤအိၣ်ဃူလၢပိာ်ဘံၣ်လၢဟဲဆီလီၤပာ်လီၤ အကျဲအဝဲလၢကျဲအံၤန့ၣ် ကဟဲထီၣ်ဒုးကီၢ်သူလ့ၤ ကဟဲထီၣ်ဟံးန့ၢ်သုတၢ်လီၢ်တၢ်ကျဲ, သုတၢ်လီၢ်တၢ်ကျဲကလီၤပှဲၤလီၤပှီၢ် နပိာ်ဘံၣ်အပှၤမၤန့ၢ်အသုးသ့ၣ်တဖၣ် ပယီၤဟ့ၣ်ဂံၢ်ဟ့ၣ်ဘါ, ဒီးပယီၤဟ့ၣ်အခွဲးယာ်ပျီဒ်သိးလၢ ကန့ၢ်မတၤလဲၣ်န့ၣ် တကျၢၤဘၣ်. ဟဲထီၣ်ဒီးပှၤမၢဟဲထီၣ်ဒီးဟဲထီၣ်လီၤ. အဃိန့ၣ် ကၠီတဲသု, အဝဲ KTLA အပှၤတဖၣ်န့ၣ် အဝဲဒၣ်သု အဝဲ ကွၢ်သုကဘၣ်ဒုးသကိးတၢ်, ဒုးသကိးတၢ် KNU, KNU တဲသုမတၤလဲၣ်, KNLA တဲသုမတၤလဲၣ် သုကဘၣ်မၤလီၤ. မ့မ့ၢ်လၢပှၤဟးဖီၣ်စၢထီၣ်သုယဲန့ၣ် တဘၣ်ဘၣ် ကၠီတဲတၢ်ဝဲန့ၣ် တဘၣ်ဖီၣ်စၢလိာ်သးဘၣ်. ဝဲန့ၣ်ဖီၣ်စၢလိာ်သး သုအ့ၣ်လိာ်သးလၢ အန့ၣ် အ့ၣ်လိာ်သးလၢ social media ပူၤတဘၣ်နီတမံၤဘၣ်. အ့ၣ်လိာ်သးလၢအဝဲတၢ်ကိးပူၤလၢဖီၣ်စၢထီၣ်လိာ်သး အီၣ်ဃုာ်ဆီဒံၣ်တကး တဲဝဲဒၣ် အဝဲတဂၤအီၣ်ဃုာ်ဆီဒံၣ်ယဲၢ်ကးဒီးပှၤဖီၣ်စၢထီၣ် မၤယဲန့ၣ်တဂ့ၤ တၢ်ဘၣ်န့ၣ် သု ခီပညီနအ့ၣ်လိာ်သးလီၤ ခီပညီတၢ်သ့ၣ်တဖၣ်န့ၣ် သုအိၣ်သုးလၢတၢ်မဲာ်ညါလၢန့ၣ်တဖၣ်န့ၣ် တၢ်ကမၣ် မ့ၢ်ဟဲထီၣ်တမံၤမံၤန့ၣ် အဝဲ တလိၣ်ဟံးရ့ထဲန့ၣ်ညါဘၣ်. ဒီးကၠီအဲၣ်တီတဲဂၤတမံၤန့ၣ် အဝဲဒၣ် တၢ်ကစီၣ်သန့လၢအဝဲဒၣ် အဝဲတၢ်ကစီၣ်သန့မ့ၢ်ဘၣ် ပကတဲလၢအဝဲ ပဒိၣ်တီနံဒီးအဝဲ ပဒိၣ်ကျၢၤစ့ခံဂၤန့ၣ် မ့ၢ်ဝဲဒၣ်ပှၤကညီလၢအဝဲ ကဘၣ်တဲတၢ်မ့ၢ်ကဲထီၣ်သးတမံၤမံၤန့ၣ် ကဘၣ်တဲတၢ်မး အဃိန့ၣ်မး ကၠီတဲ ဘၣ်မနုၤအဃိလဲၣ်န့ၣ် တၢ်ဖီလာ်တၢ်ဂ့ၢ်ကီကဲထီၣ်သးသ့ၣ်တဖၣ်န့ၣ် အဝဲဒၣ် အဝဲ ပဒိၣ်တီနံ ဒီး ပဒိၣ်ကျၢၤစ့မ့ၢ်ပှၤကတိၤတၢ်ပၢ အဃိန့ၣ် အခီပညီနမ့ၢ်တတဲဘၣ်ဃီဒီး အခီပညီနတပာ်လံာ်ပာ်ကဲကမျၢၢ်ဘၣ်လီၤ. ကမျၢၢ်သ့ၣ်တဖၣ်သီၣ်ဝံသဲကလၤလၢပှၤတဲလၢ ပြဿနာထီၣ်ဃုာ်ဒီးသုးခိၣ်ဒးဘီသ့ၣ်မတၤပျီ သုးခိၣ်ဒးဘီပှၤတဲအီၤကဲလဲၣ် ပှၤတဲလၢ အလဲၤဖီၣ်စၢထီၣ်ပှၤကညီ အလဲၤဒွဲၣ်ထီၣ်က့ၤပှၤတၢ်လီၢ်တၢ်ကျဲ အလဲၤ အဝဲတဖိဖီၣ်စၢ ဒဲတပျၢၤဖါတံၢ် နၢ်လ့ဖါတံၢ် နၢ်လ့ဖါတံၢ်ထီးမဲာ်မတဂၤလဲၣ် တဲတဘၣ်ဘၣ် နၢ်ခံထံးတပျီ အဝဲ ခိၣ်တယူၤနၢ်တပျၢ် ပှၤတဲဝဲကဲန့ၣ်ဒီး ဒွဲၣ်ထီၣ်ပၠးဒီးတၢ်လီၢ်တၢ်ကျဲပၠး တံၢ်ထီၣ်စီၤတၢ်ဂီၤပၠးဟီ တၢ်သ့ၣ်တဖၣ်န့ၣ် ကမျၢၢ်သ့ၣ်တဖၣ်တဲဒၣ်အံၤန့ၣ် အဝဲဖါတံၢ်ကျၢၤစ့ဒီးဖါတံၢ် ပဒိၣ်တီနံတထံၣ်ယၤ အဃိတၢ်သ့ၣ်တဖၣ်သုမူဒါလီၤ သုမ့ၢ်တပာ်ကဲ သုမ့ၢ်တပာ်ကဲသုကမျၢၢ်ဘၣ်ဒီး သုအဝဲတၢ်ကီတၢ်ခဲ တၢ်သဘံၣ်သဘုၣ် ကဲဒိၣ်ထီၣ်ထီထီၣ်လီၤ. ဘၣ်မနုၤဃိလဲၣ်န့ၣ် ရှဲပၠးသု ဖါတံၢ်ကျၢၤစ့ဒီးအဝဲဖါတံၢ်တီနံ ဘၣ်မနုၤဃိလဲၣ် တၢ်ဂ့ၢ်ကဲထီၣ်သးသ့ၣ်တဖၣ် ပှၤလဲၤဟုၣ်အီၣ်ဆီဒံၣ်သ့ၣ်မတၤန့ၣ် တၢ်ဂ့ၢ်ကဲထီၣ်သးလၢတၢ်ဖီလာ်လီၤ တၢ်တဖၣ် ဒီးအဝဲတမ့ၢ်လၢ ကီၢ်သူလ့ၤခိၣ်နၢ်ဟ့ၣ်လီၤတၢ်ကလုၢ်လၢကဘၣ်ဖီၣ်ကဘၣ်စၢကဘၣ်မၤယဲန့ၣ်မ့ၢ်ဘၣ်. တၢ်ဂ့ၢ်ကဲထီၣ်သးသ့ၣ်တဖၣ်န့ၣ် ပာ်ကၠိဒိ အဝဲဒၣ် အဝဲနကဘၣ်ရှဲပၠးမး မ့တမ့ၢ်လၢ KNU ခိၣ်နၢ်ဟ့ၣ်လီၤတၢ်ကလုၢ်ဘၣ်န့ၣ် အခီပညီန့ၣ် အဝဲန့ၣ် တၢ်ကဲထီၣ်သးလၢတၢ်ဖီလာ်သ့ၣ်တဖၣ်အံၤန့ၣ် အဝဲ ပကဘၣ်ကွၢ်ဖံးရှဲယဲလဲၣ်ဒီး ပှၤကကျဲၤဘၣ်ဂီၢ်လီၤ တမ့ၢ်လၢတၢ်ဂ့ၢ်ဒိၣ်ထီဘၣ်. အဃိန့ၣ် အဝဲတၢ်သ့ၣ်တဖၣ်ကလဲၤတဲလီၤ ဘၣ်မနုၤဃိလဲၣ် ပှၤတပျၢ်န့ၣ် သးဆါပၠး KTLA ပှၤသးဆါပၠး နဖီၣ်စၢထီၣ်ပှၤကညီ ဒဲပံးပၢၢ် ဖါတံၢ်နၢ်လ့ အဝဲနၢ်ခံထံး ဖါတံၢ်ထီးမဲာ်နၢ်ခံထံး ဖါတံၢ်မတဂၤလဲၣ်ပၠး ပှၤတဖိတဲလီၤပၠး အိၣ်ဘှံးအိၣ်သါတချုးပၠး တဖိကိးပာ်သိပၠးသီၣ်ကယၤပာ် လၢ KNU ပှၤတဲတၢ်ပၢကစၢ်သ့ၣ်တဖၣ်ဟီ အိၣ်ဃဲၤကျါသဲတသဲအီၤပၠးန့ၣ် န့ၣ်ထံၣ်ဧါန့ၣ် KNU အိၣ်ဒီးတၢ်ရဲၣ်တၢ်ကျဲၤ လၢကဒုးလီၤပှီၢ်က့ၤ KTLA မ့ၢ်ဝံၤလီၤဒ်န့ၣ် ပှၤသ့ၣ်တဖၣ်န့ၣ် အခိၣ်နၢ်သ့ၣ်တဖၣ်တအါထီၣ်ကူနီတဂၤဘၣ်ထံၣ်ဧါ သုးခိၣ်နၢၤဒါတဲထီၣ်ပၠးဝဲထံၣ်ဧါန့ၣ် အဝဲခိၣ်နၢ်သ့ၣ်တဖၣ်တအီထီၣ်ကိာ်ပူၤနီတဂၤဘၣ်ပၠး အပှၤမ့ၢ်လံပၠးတဖိ ပှၤလၢကီၢ်ချၢတဲတၢ်ကစီၣ်တဖၣ်န့ၣ် ဟီတဲကြီဒီးတၢ်အိၣ်တနီၤဒီး တဖိတဲပၠးပှၢ် ထံၣ်ဧါန့ၣ် KNU ရဲၣ်ကျဲၤလၢ ကမၤလီၤပှီၢ်ကမၤဟးဂီၤက့ၤ KTLA လီၤပၠးန့ၣ် ခိၣ်နၢ်န့ၣ် တတဲနီတဂၤဘၣ်အဃိန့ၣ် တအါထီၣ်ကိာ်ပူၤဘၣ်အဃိန့ၣ် အဝဲဒၣ်အခီပညီန့ၣ် အတၢ်ရဲၣ်တၢ်ကျဲၤ အတၢ်ဆိကမိၣ်ဆိကမးအိၣ်ကၢ်န့ၣ်လီၤပၠးန့ၣ် ပှၤထံၣ်ဝဲယဲန့ၣ်ဒီး နကဘၣ်ပာ်သူၣ်ပာ်သးသု ဖါတံၢ်တီနံဒီး အဝဲ ဖါတံၢ် အဝဲပဒိၣ်ကွဲးစ့မတၤတဂၤလဲၣ် တၢ်ကတိၤပၢတၢ်အိၣ်ခံဂၤ ယတသ့ၣ်ညါက့ဘၣ် ပှၤတဖၣ် ကၠီမ့ၢ်သ့ၣ်ညါဒီး ကၠီကတဲသကိးတၢ်ဒီး ကၠီသ့ၣ်ညါသုက့ဘၣ် ဒီးအဝဲဒၣ် ကၠီထံၣ်ဘၣ်ဂီၤယဲန့ၣ် အဝဲတသ့ၣ်ညါကၠီယံၤဘၣ်. အဃိန့ၣ် တၢ်အရ့ဒိၣ်ကတၢၢ်လီၤ. ပှၤကတိၤတၢ်ပၢ ပဒိၣ်တီနံ ဒီးအဝဲပဒိၣ်ကျၢၤစ့န့ၣ် အဃိန့ၣ် တၢ်ဂ့ၢ်ကဲထီၣ်သးသ့ၣ်တဖၣ်အံၤ နကမျၢၢ်ဒီးနကစၢ်မး နမ့ၢ်တပာ်ကဲဘၣ်ဘျီဒ်န့ၣ် နကလဲၤတဲက့ၤမတၤလဲၣ်. အဝဲနကလဲၤတဲမတၤလဲၣ် တၢ်ဂ့ၢ်ကဲထီၣ်သးတၢ်ဖီလာ်သ့ၣ်တဖၣ်အံၤ ကဘၣ်တဲလီၤ တၢ်ကဲထီၣ်သးလၢတၢ်ဖီလာ် တၢ်သ့ၣ်တဖၣ်ဒီး အဝဲဒၣ် အဝဲခိၣ်နၢ်သ့ၣ်တဖၣ် ကရဲၣ်ကျဲၤကဖံးရှဲကဘှါရှဲဝဲအိၣ်မ့ၢ် ဒီးပှၤတဲလၢ လဲၤဒိးထီၣ်ပှၤတၢ်န့ၣ် မ့ၢ်ပခိးကွၢ်လၢကတဲလဲၤဒိးသုးခိၣ်ဒးဘီဧါ လဲၤဒိးထီၣ်ပှၤတၢ် ဒီးအဝဲဒိးထီၣ် KTLA ဟီၣ်ကဝီၤအလီၢ်အကျဲသ့ၣ်မတၤ ဒီးမ့ၢ်အတမ့ၢ်အခါဒုး ပဝဲပတသ့ၣ်ညါဧါ အဃိန့ၣ် ပှၤတဲဝဲကဲနီၤ ကမ့ၢ်လီၤသး မ့တမ့ၢ်ဘၣ်ဒီးအဝဲ ပှၤကတဲပၠးလဲၣ်. အဃိန့ၣ် တၢ်ပၢ်န့ၣ် ပဘၣ်ပာ်ဘံၣ်ပာ်ဘၢဘၣ်. တၢ်ဂ့ၢ်မ့ၢ်ကဲထီၣ်သး အဝဲကဲကဲန့ၣ်ဒီး နကဘၣ်တဲမ့ၢ် အဝဲပှၤသုးဖိလၢတၢ်ဖီလာ်သ့ၣ်တဖၣ်အံၤန့ၣ် လဲၤဒိးဒၣ် ကမူၤကမၣ် တမ့ၢ်တၢ်ကလုၢ်ဟဲလၢတၢ်ဖီခိၣ်နီတမံၤဘၣ်. လၢတၢ်ဖီလာ်သ့ၣ်တဖၣ် နီၢ်ကစၢ်ဒၣ်ဝဲတၢ်သဘံၣ်သဘုၣ်အဃိန့ၣ် တၢ်ဂ့ၢ်သ့ၣ်တဖၣ်အံၤ ပကဘၣ်ဟံးရ့တုၤလီၤတီၤလီၤလီၤ ပၠး ဖါတံၢ်တီနံၤ ဖါတံၢ်ပဒိၣ်ကွဲၤစ့သ့ၣ်မနၤ ကဘၣ်တဲသ့ အအံၤနတတဲနီကၠိၣ်ပၠး ကမျၢၢ်သ့ၣ်တဖၣ်န့ၣ် တထီၣ်ခးလၢ KNU နီတဂၤလၢၤဘၣ်. KNU နီတယၤမး တမိၣ်သးစၢလီၤလၢဟံၣ်ပူၤဘၣ်. စၢလီၤကနဲ KTLA နီတယၤလဲၤလဲၤနကွၢ်စီၤဒ်လၢကီၢ်ချၢန့ၣ် အဝဲဘၣ်ဒီးအိၣ်ပှၤဟံၣ်ဘူးကဖျၢၣ်ကီၢ်ဖျၢၣ်ဒံးဧါ. နီတယၤဘၣ်ဆါအီၣ်က့ၤ နီတယၤတဖၣ် ဘျးတ့တနီၤနီၤတ့နီတယၤတဘၣ်ဒီး အိၣ်ကဒါလၢ တဘၣ်အိၣ်လၢစုထွဲတပၤ ဝဲဃၣ်ကဒါခိၣ်လၢစုစ့ၣ်တပၤသ့ၣ်သ့လီၤ. ဃၣ်ကဒါခိၣ်လၢစုထွဲတပၤ သ့ၣ်ညါဘၣ် ပှၤလၢကီၢ်ချၢသ့ၣ်တဖၣ်န့ၣ် အဟံၣ်ပူၤန့ၣ် ကွၢ်လီၤကစဲး KTLA သုးမုၢ်ဒိၣ်နီတယၤလဲၤလဲၣ်လီၤ. အဝဲလၢ အကစၢ်ပှၤကလုာ်နီတယၤလၢ ကညီဒီကလုာ်နီတယၤမးတသ့ၣ်ညါဝဲလီၤဒီး ဆိကမိၣ်လၢ KNU တၢ်ဒီး ယမၤဘၣ်, ယမၤဘၣ်, ယစၢလၢဟံၣ်ပူၤကဲဘၣ် တၢ်ပှၤတဖိ တဖိသူၣ်အ့န့သးအ့န့ တဖိသူၣ်ဆါသးဆါကဒါက့ၤလၢအကစၢ်ပှၤကလုာ်, အပှၤကလုာ်နီတယၤ, အဝဲကညီဒီကလုာ်နီတယၤမးတသ့ၣ်ညါဝဲလၢၤဘၣ်. ကွၢ်လီၤပၠး, ယမၤဝဲလဲၣ်တၢ်ခါအံၤ ဘၣ်ဃးဒီး KNU ဝဲ, နီတယၤဘ့ၣ်န့ၣ် ယစၢလၢဟံၣ်ပူၤကဲဘၣ်, ယစၢလၢ KTLA နီတယၤ, နီၢ်ကီၢ် KTLA, KTLA နီတယၤန့ၣ် အခီပညီန့ၣ် သုးနီတယၤမး, ကဲသိးလၢ KNLA နာ်က့နီတယၤအိၣ်ယံာ်ထံၣ်ဧါလၢလါထံၣ်ဧါ, အဃိလၢ KTLA နာ်က့ ကညီဒီကလုာ်နီတယၤဒုးသူလၢကညီဒီကလုာ်နီတယၤ, နာ်က့မ့မ့ၢ်လၢ သုးမုၢ်ဒိၣ် KTLA သုးမုၢ်ဒိၣ်နီတယၤဟီတ့ဝဲလီၤဆီန့ၢ်ပှၤကညီကဲး, ကျးထီၣ်ဝဲဒီးကျိၣ်ကွဲၤတဖျၢၣ်ဘၣ်ယၤ, အိၣ်ကဲကဲန့ၣ် ပှၢ်တဖိစၢလီၤကစဲးကလၢဟံၣ်ပူၤပၠး ပှၤမုၢ်ပှၢ်သ့ၣ်တဖၣ်န့ၣ်တဖိ တဲပၠးထံၣ်အီၤလၢ အဝဲကညီဒီကလုာ်နီတယၤ ယမၤဘၣ်တၢ်ခါအံၤ KNU တၢ်, အဃိန့ၣ်ယမၤဘၣ်, အဃိန့ၣ် နမ့ၢ်လဲၤတဲဂ့ၤတဲဝါန့ၢ် KNU တၢ်န့ၣ်ပၠး, KNU လၢတၢ်ကဘၣ်လီၢ်ဘၣ်ကျဲန့ၣ်ပၠး, ဒ်သိးနတဲတၢ်လၢအဝဲကမျၢၢ်ဝဲန့ၣ် နဝၢ်လီၤတဲတၢ်လၢသုးခိၣ်ဆၢၣ်တဖျၢၣ်လၢကမျၢၢ်ထံးန့ၣ် ပှၤတကွၢ်ဘူးနတၢ်နီတဂၤဘၣ်, ပှၤတကနၣ်ဃုာ်နၤနီတဂၤဘၣ်, နမ့ၢ်တဲတၢ်လၢ နမ့ၢ်တဲလၢ တၢ်ဂ့ၤ တၢ်ကလဲၤဂ့ၤထီၣ်ကျဲ တၢ်ကလဲၤထီၣ်လဲၤထီကျဲန့ၣ် အဝဲဘၣ်ထွဲဒီး KNU တၢ်ဖံးတၢ်မၤသ့ၣ်တဖၣ်န့ၣ် ပှၤတကနၣ်နတၢ်နီတဂၤဘၣ်. ဒ်သိးန့ၣ် ဝၢ်လီၤလၢကမျၢၢ်ပူၤလၢတပၢၤပူၤကျၢၢ်ဘၢခါဒီး တဲတဂၤလီၤလဲၣ်ကိၣ် တဲလဲၣ်ကိၣ် ပှၤနၢ်ဟူနီတဂၤဘၣ် ပှၤတထံၣ်နီတၢ်နီတဂၤဘၣ် ပှၤတဲလဲၣ်ကိၣ် နမ့ၢ်တဲလၢ KNU အဝဲ တၢ်ကဘၣ်ဂီၢ်ဖီဒ့ဂီၢ်န့ၣ် ပှၤတကနၣ်ဘၣ် နဘၣ်တဲပၠးလၢ KTLA ပၠး အပှၤကနၣ်ဝဲမုာ်န့ၣ်ပၠး ပှၢ်တဖိရှဲဆၢနၤပၠး ဒီဒူၣ်ပၠးလီၤဆီလိာ်သးကဲလဲၣ် ကၠီအဲၣ်ဒိးတဲသု ပှၤကညီလၢထီၣ်ခး အဝဲ KNU သ့ၣ်တဖၣ် အဝဲတရှဲဒၣ် အဝဲကွၢ်တၢ်ဃဲ ဆဲးသရၣ်ဖးဒိၣ်ပၠးသးတပၠး အိၣ်ဃဲတပၠး ပှၤတၢ်ဟ့ၣ်ကူၣ်ဖးလၢအဂ့ၤသ့ၣ်တဖၣ်န့ၣ် တတလၢ်လိာ်သးလၢပှၤအါဂၤကျဲတုၤနီတကၠိၢ်ဘၣ်. အဃိန့ၣ် ဘၣ်မနုၤဃိလဲၣ် အဝဲတရှဲဝဲဒီး အဝဲကနၣ်အါမ့ၢ် အဝဲနၢ်ဟူတဂၤလီၤ. အမ့ၢ်ဘၣ် လီၤဆီလိာ်သးကဲလဲၣ် KTLA န့ၣ် အကၠီတဲသု လီၤဆီလိာ်သးကဲလဲၣ် KTLA ခီရှဲလိာ်သးဒီး ကနၣ်ပၠးအါပှၤ တၢ်ဝဲအံၤန့ၣ် တၢ်ကတိၤဝဲန့ၣ် ဟ့ၣ်ဂံၢ်ဟ့ၣ်ဘါ KTLA ဟ့ၣ်ဆီၣ်ထီၣ် KTLA တၢ်ဂံၢ်တၢ်ဘါပၠး KTLA ပှၤရှဲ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 ပၠး ပှၤရှဲအိၣ်လၢအကယၤလၢအကလးလၢအကယၤဘျီဒီး ပှၤကွၢ်ဒီဒူၣ်ပၠး မ့ၢ်နၤပှၤ KNU ဒွဲၣ်ပှၤတၢ်ဒီး KNU ပၣ်မၤတၢ်ဒီး KNLA သုးလဲၤဒွဲၣ်မဟါဝဲနထံၣ်ဧါ ပှၤရှဲကယၤပာ်လီၤဒီး အဝဲပှၤထံၣ်ဝဲန့ၣ် အဃိန့ၣ် ဝဲဒၣ်အလီၤဆီလိာ်သးကဲန့ၣ် KTLA ဒိၣ်ထီလီၤကဲလဲၣ် ဒိၣ်ထီတၢ်ဂ့ၢ်ဝဲန့ၣ်လီၤ. မ့မ့ၢ်လၢ KNU ဟီလၢပှၤ ယၤယိခိၣ် KNU ယၤယမၤပၠး ပှၤတဲလီၤတပၠးလၢတၢ်ဂ့ၢ်လၢအဘၣ်ပၠး KNU လၢအထီၣ်ခး KNU ပၠးအိၣ်ဃဲကျါပၠး တရှဲတၢ်နီတမံၤဘၣ် ကနၣ်ဃဲ ဆဲးဖးဒိၣ်ပၠးလိာ်သး အဝဲတရှဲဘၣ်န့ၣ်တဲဘၣ် ဆဲးဖးဒိၣ်ပၠးလိာ်သးလီၤတံၢ်ဒီး ပၠး အဝဲတကနၣ်ကွၢ်လၢဘျးပၠး အဝဲပှၤလၢတဲတၢ်တဂၤန့ၣ် ဟီဒီး ပှၤလၢအတဲတၢ်ဒ်သိးလၢတၢ်ကဘၣ်ဂီၤဖီဒ့လၢ KNU ဂီၢ် လၢမနုၤဂီၢ်လၢပၠး အဝဲတတဲတၢ်က့ၤ ပှၤတရှဲနတၢ်နီတဂၤဘျီ နတၢ်န့ၣ် ဒ်သိးလၢနဝၢ်လီၤတဲတၢ်လၢထံကမျၢၢ်ပူၤ ပှၤတကနၣ်နတၢ်နီတဂၤဘၣ်လီၤ. နၢ်ဟူအကၠီတဲ လီၤဆီလိာ်သးကဲန့ၣ် နသုမ့ၢ် promote ထီၣ် သုမ့ၢ်ဆီၣ်ထွဲ KNU ဒီး သုကဘၣ်ရှဲသု တၢ်ကတိၤလၢအဂ့ၤသ့ၣ်တဖၣ် ရှဲပၠး အဝဲပၠးန့ၣ် ဝဲန့ၣ်မ့ၢ်ဒၣ် တၢ်ဝဲတၢ်တဘၣ်ဘၣ်. အဃိန့ၣ် သုးခိၣ်ဒးဘီလဲၤဒွဲၣ်ထီၣ်ပှၤတၢ်န့ၣ်ဒုး မ့ၢ်လၢတၢ်ဖီလာ်လီၤ. အဃိန့ၣ် အဝဲတၢ်ဂ့ၢ်ကီကဲထီၣ်သးလၢတၢ်ဖီလာ်သ့ၣ်တဖၣ်အံၤန့ၣ် အဒိဟီလီၤ. ကၠီတဲပၠးသု ပှၤကဘၣ်ဖြေရှင်းလၢတၢ်ဖီလာ်သု အဃိန့ၣ် သုကဘၣ်ရှဲဒီးကဘၣ်တဲလၢၤဆဲန့ၣ်မး ပှၤဂၤကသ့ၣ်ညါဝဲသု ကၠီတဲ အဃိန့ၣ်သု အဝဲပှၤမ့ၢ်တဲလၢန့ၣ် သုတရှဲနီတဂၤဘျီဒီး KTLA အဂ့ၢ်ထီၣ်ဝဲကွ့ၢ်ကွ့ၢ်န့ၣ် တမ့ၢ်ဧါ. ဒီးမ့ၢ်ဝဲကၠီကီၢ်သူလ့ၤ ဒီးကနၤကျိာ်, ဒီးကနၤကျိာ်န့ၣ် ကၠီက့ၤတဲပၠးသု KTLA ပှၤသ့ၣ်တဖၣ်န့ၣ် သုမ့ၢ် အဝဲ KTLA သုးဒုး အဝဲကၠီတဲသု ကၠီတဲပၠးသုတီတီ KTLA သုးဖိလၢတၢ်မဲာ်ညါသ့ၣ်တဖၣ်န့ၣ် တထီဒါ KNU ကရၢမိၢ်ပှၢ်နီတဂၤဘၣ်. ပှၤထီဒါ KNU ကရၢမိၢ်ပှၢ်န့ၣ် အိၣ်ဝဲလၢပှၤလၢ အဝဲကီၢ်ချၢတနီၤလၢအတဲတၢ်ကစီၣ်ဘံဘူပာ်ယဲန့ၣ်ဒီး အဝဲတဲထီဒါတမ့ၢ် တၢ်ပၢ်န့ၣ်ကမျၢၢ်လီၤဒီး ကလူၢ်သီၣ်ဟုလၢဟါလါလီၤ အိၣ်ပှၤတဖၣ်န့ၣ်လီၤ ကၠီတဲ. အဃိန့ၣ် ကၠီတဲသု အဝဲသုကဘၣ် သုတဖၣ်န့ၣ် သုတဲတၢ်ကစီၣ်လၢကီၢ်ချၢတဖၣ် သုလဲၤထီၣ်ခးလၢပိာ်ဘံၣ်လီၤ. ပိာ်ဘံၣ်ဒီးမၤအါထီၣ်အသုးလၢ မၤအါထီၣ်အသုးလၢကဟဲဒုးလီၤပှီၢ်က့ၤ အဝဲကီၢ်သူလ့ၤသုး လၢပှၤပၢဆှၢတၢ်ဖိသ့ၣ်တဖၣ်န့ၣ် ကၠီတဲသု ပိာ်ဘံၣ် သုတဘၣ်အိၣ်ဃူပိာ်ဘံၣ်ဘၣ်. ပိာ်ဘံၣ်မၤဟးဂီၤတၢ် ကၠီတဲ သုကွၢ်သုထံၣ်ယါဒဲး ပိာ်ဘံၣ်မၤအါထီၣ်အသုးအံၤ နကွၢ် မဲာ်ညါပာ်သၣ်ပျၢ်အိၣ် နကွၢ်တဘျုးဂၤ တၢ်ပၢ် ကၠီတဲပၠးဒိလီၤ ပိာ်ဘံၣ်ပှၤသုးဖိ မ့ၢ်ဧါမ့ၢ်ဧါသ့ၣ်ညါဘၣ် ထံၣ်လၢတၢ်ဂီၤပူၤလီၤ တၢ်ပၢ် နကွၢ် တဖိပိာ်ဘံၣ်မၤအါထီၣ်အသုးပျၢ် နကွၢ် အံၤ မၤမတၤလဲၣ်ပျၢ် ပယီၤကဟ့ၣ်ပျၢ် အကပၢတၢ်ဂီၢ်ပျၢ်ဟဲထီၣ် ကၠီတဲသု သုဘၣ်သ့ၣ်ညါ သုကဘၣ်တဲပိာ်ဘံၣ်န့ၣ် ဘၣ်ဃးလၢ ကျဲပူၤန့ၣ် ဟဲဘူးဟဲတံၢ် တဘၣ်ဟဲဆီလီၤသးနီတစဲးတဂ့ၤ ထုးလီၤက့ၤသုး မ့ၢ်အိၣ်ပှဲၤဂၤလဲၣ် ဂၤ 10 ယၤ 20 ယၤ မ့ၢ်အိၣ် ထုးလီၤက့ၤခဲလၢာ်န့ၣ် သုဟဲမၤဟးဂီၤတၢ်လီၤ ပိာ်ဘံၣ်ဟဲမၤဟးဂီၤတၢ်လီၤ ကၠီတဲ တၢ်လီၢ်တၢ်ကျဲအိၣ်လၢဖုလၢ်သကိးအိၣ်တမ့ၢ်ဧါ, ဖုလၢ်သကိးအိၣ်ဒီးက့ၤအိၣ်လၢဖုလၢ်သကိးအိၣ်န့ၣ် ဟဲမၤပ့ၤပိာ်လၢတၢ်ပၢဆှၢဟီၣ်ကဝီၤန့ၣ် ပှၤပၢဆှၢတၢ်ဖိသ့ၣ်တဖၣ်န့ၣ် ကစံၣ်ထီၣ်စံၣ်လီၤလူၤတရီပယီၤ အဝဲတၢ်ကီတၢ်ခဲအိၣ်လၢသုဂီၢ်, အဃိန့ၣ်သုတတဲနီတဂၤဘၣ် ကၠီတဲ, သုတရၢသု KTLA ပှၤတဖၣ်လဲၤတုၤဖဲလဲၣ် သုလဲၤအိၣ်ဃူလၢပိာ်ဘံၣ်, သုအိၣ်ဃူလၢပယီၤ ဒ်သိးလၢပယီၤကန့ၢ်ဂံၢ်န့ၢ်ဘါန့ၣ် ခဲကနံၣ် ပယီၤထီၣ်သ့န့ၢ်ကဒါက့ၤဝဲဒၣ် အဝဲကီၢ်ကရံယၤမတၤလဲၣ် ခဲကနံၣ် တဲလီၤဝဲလၢ မၠးမၣ်လ့ဝံၤန့ၣ် ပှၢ်တဖိ မၤဟီၣ်ပၠးပှီပၠးပှၢ် ဒူဒူဒူပၠး အဝဲ အောင်မြင် အောင်မြင် ကီၢ်ပသူတပၠးကဲန့ၣ် အထီၣ်န့ၢ်ကဒါပတၢ်လီၢ်တၢ်ကျဲလံ ခဲကနံၣ် ပပၢဆှၢကဒါပတၢ်လီၢ်တၢ်ကျဲလံ, တယံာ်ဘၣ်န့ၣ် ခဲကီးလၢ ကီၢ်သူလ့ၤဟီၣ်ကဝီၤလၢကီၢ်ဆၢသ့ၣ်တဖၣ်န့ၣ် ပကတရီကဒါန့ၢ်ညီကက့ၤလီၤ. ပှၤကညီဖိသ့ၣ်တဖၣ်န့ၣ် အဝဲအသုအံၣ်လိာ်သး ဝါလိာ်သး ပျၢ်တဲအါလိာ်သးဖဲန့ၣ် ပျၢ်ဟီၣ် အဒုးပှၤမးတချုးလၢၤဘၣ်. အဃိန့ၣ် KTLA အပၣ်အံၤ ဒီးအဝဲ KNLA သုး ဒီးမတၤဒုသုးတဖၣ်ကး အသုအ့ၣ်လိာ်သးဖဲန့ၣ် ပျၢ်ဒုးလၢမးချုးဘၣ် တဘၢထွံၣ်န့ၣ်တဲဒၣ် ငီငါငီငါဖဲန့ၣ်ကယါဘၣ် ပယီၤထီၣ်သ့န့ၢ်ကဒါက့ၤတၢ်လီၢ်တတီၤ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 တပျၢ် မဲာ်လ့ၤခီလ့ၤကံၣ်တစိၤသး သုကသံ သုကသံ သုသံညါ ကၠီတဲ အဃိန့ၣ် ကၠီတဲသု ပိာ်ဘံၣ်န့ၣ် သုကလဲၤဆီၣ်ထွဲယါလဲၣ် ကၠီတဲ ဟဲဆီလီၤသုးဖဲန့ၣ် ကၠီတဲ သုကဘၣ်တဲသကိး ခါခါန့ၣ် ပိာ်ဘံၣ်န့ၣ်ထုးလီၤက့ၤသုးမဲာ်ချံ ခါန့ၣ်တၢ်ဆၢကတီၢ်တစဲးခံဒံးဘၣ် ခဲန့ၣ်ပှၤသုးဖိတပှိၢ်ကဒါခဲအံၤ ပယီၤဖျိးကဒါလၢာ်လီၤ. အဃိန့ၣ် ကၠီတဲသု KTLA ပှၤသ့ၣ်တဖၣ်သုတဲတၢ်ကစီၣ်သ့ၣ်တဖၣ်အံၤန့ၣ် လၢပိာ်ဘံၣ်ဟဲပာ်လီၤ ဟဲမၤစၢၤပယီၤ ပိာ်ဘံၣ်အပှၤသ့ၣ်တဖၣ်အံၤ ဆီလီၤအခ့အပှၤသ့ၣ်တဖၣ် လၢကဟဲဒုးစၢၤပယီၤတၢ် ဟဲထီၣ်လၢကျဲအံၤန့ၣ် အဃိန့ၣ် သုလဲၤဆီၣ်ထွဲ သုလဲၤအိၣ်ဃူလၢပိာ်ဘံၣ်န့ၣ် ကၠီတဲသုကသံ သုသ့ၣ်ညါလိာ်သး အဃိန့ၣ် အပှၤသ့ၣ်တဖၣ်န့ၣ် ကမၤစၢၤပယီၤ မၤစၢၤပယီၤ ဟဲထီၣ်ဆီလီၤအံၤ ပှၤသုးဖိတရီတၢ်တအါတိၢ်အါယၤဘၣ်အဃိန့ၣ် ပှၤသုးဖိတရီတၢ်တအါတိၢ်အါယၤဘၣ်အဃိန့ၣ် ခဲခဲန့ၣ် ပှၤသုးဖိဘၣ်ဆူးကဒါခံ ဘၣ်ဂုၤကဒါလီၢ်ခံကဲးတမှဲ ပယီၤတဲဝဲဒၣ်မၤန့ၢ်တၢ်လီၢ်တၢ်ကျဲလၢာ်ဒံး ပယီၤဟီန့ၣ်န့ၢ်တစဲးန့ၣ် တဲပိာ်ပယီၤတဘ့ၣ်ဟီန့ၣ် နာ်က့ သုဘၣ်ကိၢ်ဘၣ်ဂီၤတအိၣ်နီတစဲးဘၣ် ခဲခဲန့ၣ် သုးမုၢ်သံၣ်ဘိ အဂ့ၢ်ဘၣ်တီၢ်ကဲကနၤနီၤလီၤ. KTLA သုးတဖၣ်န့ၣ် ကီၢ်သူလ့ၤသုးမ့ၢ်တဲဒုးဒၣ်ဝဲလီၤတရီလံန့ၣ် ကနၣ်သု အဃိန့ၣ် ပဝဲပကတရီပယီၤ ဟီၣ်ကဝီၤဝဲ ပကခီၣ်တဲာ်လီၤဖဲ KNLA သုး ဆှၢလီၤအါလၢပပှၤ ပပှၤနီၣ်ဂံၢ်စှၤတက့ၢ် KTLA ကဘၣ်တဲသကိးတၢ် ကဘၣ်မၤသကိးတၢ် မ့ၢ်ကဲန့ၣ် ကျိချံမျိာ်သၣ်မး ပ KTLA ဝဲ ပကျိချံတအိၣ် ပကခးဒၣ်လဲာ် ပခးဘၣ်ဝဲလဲၣ် ပ KTLA ယဝဲ KTLA ပဘၣ်သးယါပယီၤ နာ်က့ ပကျိချံတအိၣ်ဒီး မၤစၢၤလီၤ. မ့ၢ်ကဲန့ၣ် ဝဲ သုကျိချံတအိၣ် ဘၣ်ဃးလၢဟီၣ်ကဝီၤသုကဘၣ်ဟံးဂၤဟံးကတဲာ်တဲာ် ကဆှၢလီၤန့ၢ်သုကျိချံ အဝဲ KNLA သ့ၣ်တဖၣ် အတၢ်အိၣ်အါတက့ၢ်ကဲ ပကပာ်လီၤန့ၢ်သုမ့ၢ် နမ့ၢ်ဟ့ၣ်ပှၤကဲန့ၣ် ပမၤဝဲသု ယဲ မၤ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 , အဝဲ KTLA ကဘၣ်တဲသု ကဘၣ်တူၢ်လိာ်သု, အဃိန့ၣ် နမ့ၢ်တတူၢ်လိာ် KNLA တဲသု ပကတြီပယီၤ, အဃိန့ၣ် အဝဲ နသုအိၣ်တဲာ်ဖဲန့ၣ် ဟဲ မၤဃုာ်က့ၢ်ဘၣ်, ပဝဲဒၣ် KTLA ပညီ, KTLA ပ ကျိချံတအိၣ် မတၤဒုတအိၣ် ပှၤတဲဒီးတကနၣ်ဘၣ်, ကဲကဲန့ၣ် ပာ်ဖျါထီၣ်မ့ၢ်ချ့, ပာ်ဖျါထီၣ် ပကဘၣ်ဘှီသကိး သုတူၢ်လိာ်သ့ဧါ KTLA, အမ့ၢ်ဝဲလဲၣ် နတဲပလးအၢယဲန့ၣ် ပကနၣ်မုာ်ဝဲလဲၣ် တဲလးအၢပှၤယဲန့ၣ် ပကနၣ်မုာ်ဘၣ် KTLA, အဃိ KTLA ပဝဲ KTLA ကနၤဒီး တဲလးအၢပှၤယဲန့ၣ် ပကနၣ်မုာ်ဝဲလဲၣ်, ကနၣ်မ့ၢ်တမုာ်ဝဲန့ၣ် မၤသကိးတၢ် KNU အဝဲတၢ်ရဲၣ်တၢ်ကျဲၤမနုၤအိၣ်လဲၣ်န့ၣ် ကၠီတဲသု, အဝဲကနၣ်လိာ်သး ဒီးဒုးသကိးမၤသကိး, အဃိန့ၣ် သုလဲၤဟ့ၣ်ဂံၢ်ဟ့ၣ်ဘါလၢပိာ်ဘံၣ် လၢကဟဲက့ၤမၤဟးဂီၤက့ၤတၢ်ဒီးအပှၤသုးဖိသ့ၣ်တဖၣ် မၤအါထီၣ်ဟဲထီၣ်လၢကျဲ ဒုးစၢၤပယီၤတၢ် ခးစၢၤပယီၤတၢ် လၢကျဲဝံၤန့ၣ် သးဂ့ၢ်ကီ ကၠီတဲ ပာ်သူၣ်ပာ်သး ခဲကနံၣ် ပိာ်ဘံၣ်န့ၣ် သုကဘၣ်ဆီၣ်ဖျိးက့ၤ သုကဘၣ်တဲသကိး မၤလၢကျဲမုၢ်ခိၣ်နီတစဲးတဂ့ၤ, က့ၤအိၣ်လၢဖုလၢ်တကီအိၣ်န့ၣ်, ဖုလၢ်တကီ ပာ်လီၤန့ၢ်ဝဲလီၢ်ကျဲလၢအဝဲ မဲၢ်လးတကီ မ့ၢ်ယၤ လၢသဝီဖုလၢ်တကီသဝီန့ၣ် DKBA န့ၣ် က့ၤအိၣ်ဘၣ်ယဲၢ်ဖဲန့ၣ် ဟဲမၤပ့ၤပူၤတၢ်လၢကျဲတဂ့ၤ, ဝဲန့ၣ် ကၠီတဲသုဝဲန့ၣ်လီၤ, သုကဘၣ်သ့ၣ်ညါ အဃိန့ၣ် သုတရၢသုတုၤလၢ ကွၢ် ကမျၢၢ်သ့ၣ်တဖၣ် ကၠီတဲသု KNU မၤတၢ်ဂ့ၤအိၣ်ဒီဒူၣ်ဒီထၢ ကၠီတဲသု, အဃိန့ၣ် အဝဲဒၣ် သု သးဟ့ KNU KNLA တဘၣ်ဘၣ် ကၠီတဲသုတၢ်န့ၣ် ပကဘၣ်ယါပယီၤ ပယီၤ ပကဘၣ်ဆီၣ်ဖျိးတုၤလၢအလၢလီၤ. အဝဲဒၣ်သု ဆိကမိၣ်လၢ KNLA KNU တဂ့ၤဘၣ်ဘျီဒီး ကမၤလၢကစၢ်ကျိာ်တၢ်ကဲထီၣ်ဘၣ် ကၠီတဲ ကဲသိးသ့ၣ်မုၣ်နတီၢ်ပြံတီၢ်ပြါဘျီဒီး ပှၤဘိးကၢ်သုကၢ်လၢာ်လီၤ. ကးကဒိၣ်ထီၣ်သး ကဲသိးသ့ၣ်မုၣ်တကဒိၣ်လၢ ပှၤသးပှၢ်တဲစိၤဝဲ ဟံၣ်တၢ်ပူဒိၣ်န့ၣ် ကဘၣ်မၤဃူဃူဃိးဃိး ကၠီတဲ သုဆိကမိၣ်လၢသု အဝဲ ယၤအံၤ KTLA ဘျီဒီး ယတကနၣ်ဃုာ် KNU လၢၤဘၣ် ပျၢ် နတီၢ်ပြံပြါလီၤ ယဲလၢပှၤလူၤဘိးကၢ်သု ယသ့ၣ်မုၣ်ဃုာ်ညီကၢ်က့ၤလီၤ ကၠီတဲ. အဃိန့ၣ် သုမ့ၢ် အဝဲ သုမ့ၢ်အိၣ်လီၤဆီ တဖုဒီးတဖု တဖုဒီးတဖု မ့ၢ်ပာ်လီၤသး ဆိကမိၣ်လိာ်သးကနာ်က့ သုကဘၣ်သ့ၣ်ညါလၢပဝဲပမ့ၢ်ပှၤကညီလီၤ. အဃိန့ၣ် ပအိၣ်တဂၤဒီး ပှၤကဘိးကၢ်ဝဲ ပှၤမၤဝဲနၢၤလီၤ. အဃိန့ၣ် ပကဘၣ်ပာ်ဖှိၣ်သးဒီး KNLA ဒီး KNU ဒီးပကဘၣ်ပာ်ဂံၢ်ပာ်ဘါသးဒီး အဝဲ DKBA လၢ ဖုစတံဂ့ၤ PC ဂ့ၤ ပှၤသ့ၣ်တဖၣ်န့ၣ်နီၤ ပကဘၣ်ပာ်သး နာ်က့လၢ အဝဲတရှဲဘၣ်လၢအဝဲ KNA BGF တဖုန့ၣ် တရှဲဘၣ် ကၠီတဲ. တၢ်တဖုန့ၣ်ဒုး ပအဲၣ်ဒိးပာ်လၢပသ့ၣ်မုၣ်ကဒိၣ်ဒုး ပအဲၣ်ဒိးပာ်ယံၤမး နာ်က့ဟီဒုး တရှဲတလဲၣ်. အဃိန့ၣ် မဟါကီးတဲဝဲကကဲထီၣ် KNA ဒီး တုၤလၢခံဘျီဒုး ပဒိၣ်စီၤတ့ၢ်ဝ့ဟီ သုးခိၣ်စီၤတ့ၢ်ဝ့က့ၤတဲလၢ အပှၤခဲသူခဲဂီၤပှၤလီၤ ပကဲထီၣ် KNA ဘူၣ်ဘၣ်. အဃိန့ၣ် ပယီၤမ့ၢ်မၤနၢၤကဒါတၢ်ခဲကိာ်ဘျီဒ်န့ၣ် ပတအီၣ်ဘၣ်လၢၤဘၣ် ပမ့ၢ်ကဲထီၣ် KNA ပယီၤ အကဲထီၣ် KNA ဒီးတဘူးတဝၢ်က့ၤဘၣ်. ဒီးအဝဲ ကကဲဘၣ်သးပယီၤကုၢ်လီၤမး ခီပညီန့ၣ် အဝဲ BGF ဒ်အဝဲပယီၤမ့ၢ်မၤနၢၤတၢ်ဘျီ အဝဲကဲကဒါ BGF ဒီး ကမၤကဒါပယီၤတၢ်မၤန့ၣ် အခီပညီန့ၣ် ကၠီဒီးတဲကဲန့ၣ်ဟီလီၤ. ဒီးဘိးတ့ၢ်ဝ့ကစၢ် အဝဲန့ၣ် ကၠီကီၢ်သူလ့ၤအပှၤဖိသၣ်လီၤ ထံၣ်တၢ်ကဲန့ၣ်ဒီး တဲဝဲကဲန့ၣ်ယၤ နကဲပှၤဒိၣ်ပှၤပှၢ် အဝဲကၠီကီၢ်သူလ့ၤတဲကဲန့ၣ် နကနၣ်မ့ၢ်တမုာ်ဧါ နမၤဘၣ် ဒီးနမ့ၢ်ဒီးနကွၢ်လီၤ နတဲလၢမဟါကီး အိၣ်ဖှိၣ်လၢကမျၢၢ်ကျါ ကဒိးကဲထီၣ်က့ၤ BGF လၢ KNA ပယီၤ လၢခံယကဲဘူၣ်ဘၣ် ယကဲဘူၣ်ဘၣ် အဃိန့ၣ် ပှၤခဲသူခဲဂီၤပှၤလီၤ တဖိတဲအီၤပယီၤကဲန့ၣ် နၢ်ဟူဝဲလီၤ. ဒီးပကနၣ်တၢ်ကစီၣ်ဒီးပှၤတဲ တၢ်ကစီၣ်တဲပှၤကဲန့ၣ် ပတဲကဲန့ၣ် အဃိန့ၣ် သုးခိၣ်စီၤတ့ၢ်ဝ့အီၤဒီး ကကဲထီၣ်ကဒါအဝဲ KNA သုးဒီးကဲဝဲတဘူးက့ၤဘၣ် ကိၢ်သးလၢ ပယီၤမ့ၢ်နၢၤကဒါတၢ်ခဲကိာ် အဝဲဒၣ် အဝဲ အီၣ်ဘၣ်မ့ၤလၢၤဘၣ်. အဃိန့ၣ် ဘၣ်မ့ၢ်ကဲန့ၣ်ဘၣ် ဒီး မ့ၢ်ကဲထီၣ် KNA ဘၣ်ကဲလီၤ မ့ၢ်ယါပယီၤကယါလီၤ ပျၢ်ဘၣ်မၤဒူဒူကဲန့ၣ်လီၤ. အဃိန့ၣ် ကၠီတဲသုဝဲန့ၣ် တၢ်ကီတၢ်ခဲအိၣ်တဘျုးမံၤ ဘံဘူကၠီၤ 300 ပာ် အဆိကတၢၢ်န့ၣ် ကၠီတဲသုတၢ်ဂ့ၢ်မိၢ်ပှၢ်န့ၣ် ပိာ်ဘံၣ်လီၤနီၤ ကၠီတဲ ဘၣ်ဃးလၢ Asia Freeway ဝဲန့ၣ် တဘၣ်အိၣ်နီတ အဝဲဘၣ်ဃးလၢအဝဲကျဲန့ၣ် ပိာ်ဘံၣ် အဝဲဟဲဆၢလီၤသုးတဂ့ၤ ကၠီတဲ ထဲးဖျိးက့ၤကမျၢၢ်အိၣ်လၢသုသဝီတဖၣ်န့ၣ် ပိာ်ဘံၣ်အပှၤ ဟဲပာ်လီၤအပှၤအိၣ်ဧါ ပိာ်ဘံၣ်အပှၤအိၣ်ပှဲၤဂၤလဲၣ် ဟဲလီၤ ခိၣ်တအီၣ်ခါတအီၣ် ဟဲလီၤပှဲၤဂၤလဲၣ် သုတဘၣ်မၤလၢအဝဲကျဲပူၤနီတဂၤတဂ့ၤ ပှၤတၢ်ပၢၢ်ဆၢဖိလဲၤက့ၤ ကဲထီၣ်တၢ်တံာ်တာ်လူၤတရီးပယီၤန့ၣ် သုကဘၣ်သ့ၣ်ညါကိးဂၤဒဲးနီၤ ကၠီတဲသု ကညီဖိလၢ အဝဲဒူသဝီသ့ၣ်တဖၣ်ခဲလၢာ် သ သုမ့ၢ်ထံၣ်ပိာ်ဘံၣ်အပှၤန့ၣ် ပိာ်ဘံၣ်အပှၤန့ၣ် ဟဲလီၤလၢ အဝဲဒၣ် ကျဲပူၤန့ၣ် ပိာ်ဘံၣ်ပှၤဆှၢလီၤပှၤမ့ၢ်အိၣ်န့ၣ် ကၠီတဲ သုကဘၣ်ထူဖျိးထဲးဖျိးခဲန့ၣ် ခဲပျီပှၤသ့ၣ်တဖၣ်အံၤ နၢ်ဟူဧါ, ကိးနၢ်ဒီးဃဲၤထီၣ်လံန့ၣ် ပိာ်ဘံၣ်အပှၤတဖၣ်အံၤ အဝဲမ့ၢ်မၤလၢဃဲၤကနၣ်အံၤန့ၣ် သုကိးအနၢ်တိၤန့ၣ် ပသ့ၣ်ညါဝဲဆါဘၣ်, ဒ်သိးတၢ်ကဆါဘၣ်ဒိၣ်ဒိၣ်န့ၣ် ကိးဒီးဃဲၤထီၣ်လံ ဃဲၤကနၣ်လၢအနၢ်တအ့ၣ်ဘၣ်န့ၣ် အကနၣ်တအ့ၣ်ဘၣ်န့ၣ် ပိာ်ဘံၣ်အပှၤတဖၣ်န့ၣ် နၢ်ဟူဧါ, အဃိန့ၣ် ဖုလၢတကီပာ်လီၤလီၢ်ကျဲလၢနအိၣ်လၢန့ၣ်သု, အဃိန့ၣ် ပိာ်ဘံၣ်ဟဲဆီလီၤပှၤလၢကျဲမုၢ်ခိၣ်ဘၣ်ဝဲလၢ ပပှၤတၢ်ပၢဆှၢဖိ ပလူၤတရီး ပယီၤကဲထီၣ်တၢ်အဂ့ၢ်ကီဒီး အဃိန့ၣ် ကျးဝဲ ပဘၣ်လူၤတရီးလၢန့ၣ် အိၣ်ဒီးပိာ်ဘံၣ်ဟဲဆီလီၤအပှၤ အိၣ်တဂၤခံဂၤ ဒီးလၢန့ၣ်တပၤဆီလီၤပှၤတံာ်တာ် တံာ်တာ် ကၠီတဲသုသ့ၣ်ညါ အဃိန့ၣ် မၤသကိးဃူဃူခိၣ်ခိၣ် လဲၤကနၣ်လၢပိာ်ဘံၣ်အံၤန့ၣ် အဝဲ တကဲထီၣ်ဘၣ် ကၠီတဲနၢ်ဟူဧါ, အဃိန့ၣ် ကၠီတဲသု သုကဘၣ်သ့ၣ်ညါတၢ်အဂ့ၤဒီးတၢ်အၢဒီးတၢ်ဘၣ်သ့ၣ်တဖၣ် ပဲာ်ထံနီၤဖးမ့ၢ်ဘၣ် ကၠီတဲနီၤ, တနီၤနီၤပျၢ်ဆိကမိၣ်လၢပိာ်ဘံၣ်ဒုး ဟီၣ်ပံပျၢ်တဖိ အိၣ်ဃူလၢပိာ်ဘံၣ်ယဲန့ၣ် အိၣ်ဒီးဒူၣ်ယဲ ကၠီတဲ, ကဲထီၣ်ဘၣ် သုတၢ် သုမ့ၢ်အိၣ်ဃူပိာ်ဘံၣ်လီၤန့ၣ် ဘၣ်ကိးသုနၢ်ဒီးဃဲၤထီၣ်လံလီၤ သုတဖၣ်န့ၣ်, နၢ်ဟူဧါ ကၠီတဲ, ပှၤမၤပယီၤတၢ်မၤန့ၣ် ကၠီတဲ, အဝဲပတတူၢ်လိာ်နီတဂၤဘၣ် မၤပယီၤန့ၣ် ပတၢ်မၤပတတူၢ်လိာ်ဘၣ်. အဃိန့ၣ် ကၠီတဲသု ကနၣ်ကနၣ် အဃိန့ၣ်, ကဲ, တဟါညါကၠီတဲသုဝဲ သုနၢ်ပၢၢ်လံဧါ ပိာ်ဘံၣ်ဆီလီၤပှၤန့ၣ်သု ပိာ်ဘံၣ်အပှၤန့ၣ် တဘၣ်အိၣ်လၢအဝဲဒၣ် အဝဲဘၣ်က့ၤအိၣ်ကဒါလၢဖုလါတကီ ပာ်ပနီၣ်န့ၣ်အလီၢ်န့ၣ်လီၤ. ဘၣ်ဟဲလၢတၢ် အဝဲတၢ်ပၢဆှၢဟီၣ်ကဝီၤကျဲမုၢ်ကျဲဘိနီၢ်ကၠိၣ်တဂ့ၤ တ့တၢ်, နၢ်ဟူတ့တၢ်ပှၤတၢ်ပၢဆှၢ ပှၤပၢဆှၢတၢ်ဖိအတၢ်ဖံးတၢ်မၤ, ကၠီကတဲ